ဟါလီၤအံၤကိးဂၤဒဲးနီၤ, က့ၤ live ခါဒီးသီတဘျီလံနီၤ. တနံၤညါအံၤန့ၣ် October 23 သီ 2020, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. ဒီးခဲအံၤန့ၣ် တၢ်ကစီၣ်ခံခါတခါန့ၣ် ပကတဲဘၣ်ဃးဝဲဒၣ်လၢအဝဲန့ၣ် WHO နီၤ, World Health Organization ဟီၣ်ခိၣ်ဒီဘ့ၣ် တၢ်အိၣ်ဆူၣ်အိၣ်ချ့တၢ်ကရၢကရိပာ်ဖျါထီၣ်ဝဲဒၣ်နီၤ, countries နီၤ, ထံကီၢ်သ့ၣ်တဖၣ်လၢ dangerous track နီၤ, အဝဲန့ၣ် ဘၣ်ဃးဝဲဒၣ်လၢ coronavirus တၢ်ဆါန့ၣ် ပှၤ track ကွၢ်န့ၣ်နီၤ, အလီၤပျံၤထီၣ်မ့ၢ်နီၤ, အလီၤပျံၤထီၣ်စံးတၢ်န့ၣ် ထံကီၢ်တနီၤန့ၣ် တၢ်ဆါအါထီၣ်ဒီးတၢ်ဘၣ်ယိၣ်အိၣ်ဝဲဒၣ်လၢ တၢ်ဆါဟံၣ်ဆါဒၢသ့ၣ် တၢ်လီၢ်တၢ်ကျဲတလၢလၢၤဘၣ်နီၤ, တၢ်ဒ်န့ၣ်သ့ၣ် ဒီးဘၣ်မနုၤဃိလဲၣ် ခဲအံၤန့ၣ် တၢ်ဂၢၢ်ခါလီၢ်လံအဃိသတးန့ၣ်နီၤ, တၢ်ဆါန့ၣ်အါထီၣ်အဂၤတမံၤန့ၣ် ကဲဝဲဒၣ် ညီနုၢ်န့ၣ်နီၤ, တၢ်ဂၢၢ်လီၤဒ်အဆၢကတီၢ်န့ၣ် တၢ်ဘၣ်တမုာ်တၢ်ဆါမ့ၢ်နီၤ, တၢ်ဘၣ်တမုာ်တၢ်ဆါရၤလီၤသးမ့ၢ်နီၤ, တဲန့ၣ်အဝဲန့ၣ် ယဖိခံဂၤန့ၣ် ဘၣ်တမုာ်တၢ်ဆါအီၣ်လံနီၤ. အဃိသတးန့ၣ်နီၤ တၢ်ကစီၣ်တဲဝဲဒၣ်ဒ်လဲၣ်နီၤ, လီၤဆီဒၣ်တၢ်နီၤ, Northern Hemisphere နီၤ, Northern Hemisphere စံးတၢ်န့ၣ်နီၤ, တၢ်လၢဟီၣ်ခိၣ်ဖျၢၣ်န့ၣ်နီၤ, ပှၤဒိးလီၤဝဲဒၣ် တမ့ၢ်လၢပှၤဒိးလၢဃဲၤဘၣ်နီၤ, ပှၤစံးတၢ်န့ၣ်နီၤ, ပှၤပာ်လီၤဝဲဒၣ် ကလံၤစိးတကုာ်ဒီးကလံၤထံးတကုာ်, ခဲခဲအံၤန့ၣ်နီၤ, ဟီၣ်ခိၣ်ဖျၢၣ်လၢကလံၤစိးတပၤန့ၣ်နီၤ, အဝဲသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ, coronavirus တၢ်ဆါန့ၣ်မ့ၢ်နီၤ, အၢအၢသီသီလီၤနီၤ. အဝဲအံၤန့ၣ် WHO နီၤ, World Health Organization ပာ်ဖျါထီၣ်ဝဲဒၣ်နီၤ, တဲဒၣ် ထံကီၢ်အါဘ့ၣ်န့ၣ်မ့ၢ်နီၤ, ထံကီၢ်အါဘ့ၣ်န့ၣ် အဝဲန့ၣ်တၢ်ဆါနီၣ်ဂံၢ်အါထီၣ်မ့ၢ်နီၤ. ဒီးအတဲဝဲဒၣ်နီၤ, စးထီၣ်ဝဲဒၣ်လၢ Friday နီၤ, Friday န့ၣ်နီၤ, တဲဒၣ် ထံကီၢ်တဘျုးဘ့ၣ်ပာ်ဖျါထီၣ်ဝဲဒၣ်လၢနီၤ တၢ်ဆါအဝဲ ပှၤလၢအဒိးန့ၢ်ဝဲဒၣ်တၢ်ဆါဃၣ်အနီၣ်ဂံၢ်န့ၣ်မ့ၢ်နီၤ, double မ့ၢ်နီၤ, အါထီၣ်ဝဲဒၣ်လၢအစးနီၤ, ခံစးထဲန့ၣ်နီၤ, လီၤဆီဒၣ်တၢ်လၢကီၢ်ယူရပဒီး အဝဲန့ၣ် Southern နီၤ, ကလံၤထံး European country နီၤ, ကလံၤထံးကီၢ်ယူရပထံကီၢ်သ့ၣ်တဖၣ်နီၤ, hello လါစ့နီၤ, ဒီး ပကွၢ်စၢ်ဝဲမ့ၢ်နီၤ, တဲဒၣ်လၢဖဲန့ၣ်အကျါန့ၣ် ကီၢ်အမဲရကၤန့ၣ်နီၤ, ထံကီၢ်တဘ့ၣ်လၢအအိၣ်ဝဲဒၣ်ဒီး infection နီၤ, ပှၤလၢအဒိးန့ၢ်ဝဲဒၣ်တၢ်ဆါအါကတၢၢ်မ့ၢ်နီၤ, United States recorded biggest one day နီၤ, ထဲတနံၤလီၤန့ၣ် ကီၢ်အမဲရကၤန့ၣ်နီၤ, case န့ၣ်နီၤ ထီၣ်ဝဲဒၣ် 70000 ညါနီၤ, တနံၤလီၤအဝဲန့ၣ် 70000 ညါမ့ၢ်နီၤ, ဒီးစးထီၣ်ဝဲဒၣ်လၢ July လံလံမ့ၢ်နီၤ, အတဲဝဲဒၣ် case အါကတၢၢ်မ့ၢ်နီၤ, လၢ Thursday အပူၤကွံာ်တနံၤနီၤ, case န့ၣ် 70000 ညါနီၤ, ဒီးတဲဒၣ် COVID-19 တၢ်ဆါဝဲအံၤန့ၣ်နီၤ, အဝဲန့ၣ်သလၣ်လိာ်သးဒီးမၤဘၣ်ဒိဝဲဒၣ်ဟီၣ်ခိၣ်ဒီဘ့ၣ်မ့ၢ်နီၤ, ဒီးအဝဲန့ၣ် WHO တဲဝဲဒၣ်မ့ၢ်နီၤ, we are at a critical juncture in the COVID-19 pandemic နီၤ, ခဲအံၤန့ၣ် အိၣ်ဝဲဒၣ်လၢတၢ်လီၤပျံၤလီၤဘၣ်ယိၣ်အဆၢကတီၢ်မ့ၢ်နီၤ, particularly in the northern hemisphere လီၤဆီဒၣ်တၢ်လၢထံကီၢ်လၢအအိၣ်ဝဲဒၣ်လၢဟီၣ်ခိၣ်ဖျၢၣ်ကလံၤစိးတပၤနီၤ, ဒီးတဲဝဲဒၣ်လၢ the next few months are going to be very tough in some countries on a dangerous track နီၤ, တဲဝဲဒၣ်လၢ ဆူမဲာ်ညါတလါခံလါန့ၣ်နီၤ ကလီၤပျံၤဒိၣ်မးဒီးထံကီၢ်သ့ၣ်တနီၤနီၤန့ၣ်နီၤ တၢ်အိၣ်သးန့ၣ်လီၤပျံၤ ဘၣ်မနုၤဃိလဲၣ် ပှၤသံအါ ပှၤန့ၣ်တၢ်ဆါအါဒီး တၢ်ဆါဟံၣ်ဆါဒၢလီၤသ့ၣ်တလၢဘၣ်နီၤ, ဒီး တဲဝဲဒၣ်နီၤ novel coronavirus နီၤ တၢ်ဆါဝဲအံၤန့ၣ်နီၤ အဝဲန့ၣ် ဘၣ်ဝဲဒၣ်ပှၤဟီၣ်ခိၣ်ဖိန့ၣ် 42 ကွဲးကွဲးဃၣ်ဃၣ်လံနီၤ, 42 ကွဲးကွဲး 42 million ဒီးမၤသံဝဲဒၣ်ပှၤန့ၣ်နီၤ အစှၤကတၢၢ်န့ၣ်နီၤ 1.1 million မ့ၢ်နီၤ, မၤသံဒၣ်ပှၤန့ၣ် အစှၤကတၢၢ်န့ၣ်နီၤ 1.1 ကွဲးကွဲးမ့ၢ်နီၤ, စးထီၣ်ဝဲဒၣ်လၢတၢ်ဆါလီၤလံၤလံၤမ့ၢ်နီၤ, ပှၤ track ကွၢ်စးထီၣ်ဝဲဒၣ်လၢ China တၢ်ဆါလီၤခီၣ်ထံးလံၤလံၤတုၤလၢခဲအံၤန့ၣ်နီၤ ပှၤသံဝဲဒၣ် 1 ကွဲးကွဲးဘျဲၣ်မ့ၢ်နီၤ, ဘျီအဝဲန့ၣ် data နီၤ အဝဲန့ၣ်တၢ်ဂ့ၢ်တၢ်ကျိၤတခါအံၤန့ၣ်နီၤ ဘၣ်တၢ်ပာ်ဖျါထီၣ်လၢ Johns Hopkins University မ့ၢ်နီၤ, ဒီးဘၣ်ဃးဝဲဒၣ်လၢ lockdown အဆၢကတီၢ်နီၤ လၢအပူၤကွံာ်တပျၢ်န့ၣ် ထံကီၢ်တဘျုးဘ့ၣ်န့ၣ် အဝဲသ့ၣ်မၤဝဲဒၣ် lockdown မ့ၢ်ဧါနီၤ, တဘျုးလါ ဖဲန့ၣ်န့ၣ် တၢ်ဆါန့ၣ်လီၤကယၤဖးဒိၣ်ညါဒီး ခဲခဲအံၤန့ၣ်နီၤ ခီဖျိလၢပှၤမၤ lockdown ဆၢကတီၢ်န့ၣ် မုၢ်ကျိၤဝဲၤကွာ်တလဲၤတၢ်ဘၣ်လီၤဘၣ်စးဘၣ်မ့ၢ်နီၤ မ့ၢ်ဧါ, ဘၣ်မနုၤဃိလဲၣ် မုၢ်ကျိၤဝဲၤကွာ်စ့ၢ်ကီးရ့ဒိၣ်နီၤ, ဖဲန့ၣ်န့ၣ် ထံကီၢ်သ့ၣ်တဖၣ်န့ၣ် က့ၤအိးထီၣ်က့ၤ က့ၤအိးထီၣ်က့ၤမုၢ်ကျိၤဝဲၤကွာ်ဒီး က့ၤအိးထီၣ်က့ၤကၠိသ့ၣ်မတၤသ့ၣ်, ဒီးတၢ်ဆါန့ၣ်နီၤ အါထီၣ်အါထီၣ်က့ၤ ဒ်န့ၣ်တကးဒံးဘၣ် ခဲအံၤန့ၣ် ဘၣ်ကဒီးလၢအဝဲန့ၣ် flu season မ့ၢ်နီၤ, တၢ်ဘၣ်တမုာ်တၢ်ဆါလီၤအဆၢကတီၢ်အဃိသတးန့ၣ်နီၤ တၢ်ဆါသ့ၣ်တဖၣ်က့ၤအါထီၣ်က့ၤနီၤ, ဒီး WHO တဲဝဲဒၣ်မ့ၢ်နီၤ, we urge leaders to take immediate action to prevent further unnecessary death မ့ၢ်နီၤ, တဲဒၣ်ပဂၢ်ဝဲဒၣ်ခိၣ်နၢ်သ့ၣ်တဖၣ်အခံလၢ ကဟံးမူဒါတဘျီဃီမ့ၢ်နီၤ, ကဟူးဂဲၤတဘျီဃီဒ်သိး ကတြီဆၢဝဲဒၣ်နီၤ, ဒ်သိးပှၤသံဝဲန့ၣ် သုတအါထီၣ်တဂ့ၤမ့ၢ်နီၤ, ကတြီဆၢဝဲဒၣ်မ့ၢ်နီၤ, essential health services from collapsing and school shutting again နီၤ. အတဲဝဲဒၣ်လၢအဝဲန့ၣ် တအဲၣ်ဒိးဝဲဒၣ်လၢ အဝဲန့ၣ် တၢ်ဆါဟံၣ်ဆါဒၢသ့ၣ်ပှဲၤလီၤပာ်ဘၣ်, ဒီးအဝဲန့ၣ် ပှၤမၤတနၢၤလဲၣ်ဒ်န့ၣ်ဘၣ်, ဒ်န့ၣ်အသိး တအဲၣ်ဒိးလၢကၠိသ့ၣ်တဖၣ်သ့ၣ် ပံးဘၣ်မ့ၢ်နီၤ. ဒီး ခဲခဲအံၤန့ၣ်မ့ၢ်နီၤ အဝဲန့ၣ် ယကပျးန့ၢ်သုလၢအဝဲန့ၣ် ဟီၣ်ခိၣ်ဂီၤတစဲးဖိနီၤ, ဘၣ်ဃးဝဲဒၣ်လၢ Walmart နီၤ. ခဲခဲအံၤန့ၣ် case န့ၣ်နီၤ အဝဲန့ၣ် အိၣ်ဝဲဒၣ် 42 ကကွဲၢ်လၢဟီၣ်ခိၣ်ဒီဘ့ၣ်, ပှၤသံလၢဟီၣ်ခိၣ်ဒီဘ့ၣ်န့ၣ်နီၤ 101 ကကွဲၢ်မ့ၢ်နီၤ. အဃိသတးန့ၣ် ပကကွၢ်စၢ်ဝဲမ့ၢ်နီၤ, ကွၢ်စၢ်ဝဲအဝဲန့ၣ်လၢဟီၣ်ခိၣ်ဂီၤဝဲ ပတကွၢ်ဘၣ်ဖးယံာ်လံမ့ၢ်နီၤ. Take a look here. ယကမၤစၢ်လီၤမ့ၢ်တစဲးဝဲန့ၣ်. Okay နီၤ, အဝဲအံၤန့ၣ်ကဲဒၣ် The New York Times နီၤ. သုကစၢ်နုာ်လီၤကွၢ်သ့လီၤ, နနုာ်လီၤလၢ New York Times ဒီးနကွဲးလီၤဝဲဒၣ် COVID Walmart tracking မ့ၢ်နီၤ. အဝဲကပျးနၤနီၤ total number ဒီး ခဲအံၤန့ၣ် ပကွၢ်ဒၣ် ကွၢ်ဆိဝဲဒၣ်လၢအံၤတက့ၢ်နီၤ. အဝဲန့ၣ်ကဲဝဲဒၣ် Canada မ့ၢ်နီၤ, Canada ဒီး United States, အဝဲအံၤန့ၣ် Alaska န့ၣ် ကဲစ့ၢ်ကီး United States စ့ၢ်ကီးလီၤနီၤ. ဒီးထံကီၢ်လၢအဝဲဒၣ်ဒီးအဂီၤသ့ၣ်န့ၣ်နီၤ မ့ၢ်ဝဲဒၣ်တၢ်ဆါအါနီၤ, တၢ်ဆါအါနီၤ. ဒီးအဘီသ့ၣ်န့ၣ်နီၤ စးလီၤတစဲးဖိနီၤ, ဘၣ်ဆၣ်ဒီးအါဒံးလီၤ. အဃိသတးန့ၣ် နမ့ၢ်ကွၢ်ဒၣ်ကီၢ်အမဲရကၤန့ၣ်နီၤ daily နီၤ, average daily cases စံးတၢ်န့ၣ် တနံၤတနံၤန့ၣ်နီၤ case ဟဲထီၣ်န့ၣ်နီၤ အိၣ်ဝဲဒၣ်လၢဘူးထီၣ်လၢ 70000 ညါနီၤ, 60000 ဒီး အဝဲအံၤန့ၣ် ပာ်ဖျါဒၣ် 602,168 မ့ၢ်နီၤ, လၢ 14 အဝဲန့ၣ် daily မ့ၢ်နီၤ, တနံၤဘၣ်တနံၤနီၤ. ဒီး Canada န့ၣ်နီၤ တနံၤတနံၤ case န့ၣ် အါထီၣ်ဝဲဒၣ်လၢ 2000 ဘျဲၣ်ညါက့နီၤ, အဝဲန့ၣ် Canada. ဒီးနမ့ၢ်ကွၢ်ဒၣ်လၢ Mexico န့ၣ်နီၤ case န့ၣ် အါထီၣ်ဝဲဒၣ် 5000 ဘျဲၣ်ညါမ့ၢ်နီၤ, တနံၤတနံၤ daily နီၤ အဝဲန့ၣ်. အဃိသတးန့ၣ် ထံကီၢ်တနီၤနီၤလၢ map လၢနမ့ၢ်ကွၢ်ဒၣ်အဖျါဝဲဒၣ်ဒ်သိးအဘီစးဝဲအံၤန့ၣ် case တအါပသ့ၣ်ဘၣ်နီၤ. နကွၢ်စၢ် Venezuela နီၤ, Venezuela ဝဲအံၤန့ၣ်နီၤ case န့ၣ် တနံၤတနံၤအါထီၣ်ဝဲဒၣ် 421 case မ့ၢ်နီၤ. ဒီးအဝဲအံၤန့ၣ်မ့ၢ်ဝဲဒၣ် Honduras နီၤ, Honduras န့ၣ် ထံကီၢ်ဆံးဆံးဖိလီၤနီၤ, case န့ၣ် တနံၤတနံၤန့ၣ် အါထီၣ်ဝဲဒၣ် 774 နီၤ. ဒီး Colombia နီၤ, Colombia န့ၣ် case န့ၣ် အါထီၣ်ဝဲဒၣ်တနံၤတနံၤန့ၣ်လၢအကထိညါနီၤ, 7600 ဘျဲၣ်ညါနီၤ. ဒီး Peru နီၤ, Peru န့ၣ် case အါထီၣ်လၢတနံၤတနံၤန့ၣ် 3000 ဘျဲၣ်နီၤ, လၢအံၤနီၤ နီၣ်ဂံၢ်န့ၣ် 3000 ဘျဲၣ်နီၤ. ဒီး Brazil နီၤ, Brazil န့ၣ်နီၤ တနံၤတနံၤန့ၣ် case အါထီၣ်လၢ 22000 ဘျဲၣ်ညါနီၤ. ဒီးအဝဲအံၤန့ၣ် Argentina, Argentina နာ်က့ တနံၤတနံၤ case ထီၣ်လၢအကလးညါမ့ၢ်နီၤ. အဃိသတးန့ၣ် နကွၢ်စၢ်ဝဲအဝဲန့ၣ် နကွၢ်စၢ်ဝဲထံကီၢ်သ့ၣ်တဖၣ်အံၤန့ၣ်နီၤ တၢ်ဆူးတၢ်ဆါအဝဲန့ၣ် ဃၣ်ရၤလီၤသးအါထီၣ်မး. Okay, let's take a look of Europe နီၤ. အဝဲအံၤန့ၣ် ကီၢ်ယူရပၤထံကီၢ်သ့ၣ်တဖၣ်နီၤ. ဒီးကီၢ်ယူရပၤထံကီၢ်သ့ၣ်တဖၣ်န့ၣ်နီၤ လၢတၢ်ဆါလီၤသီသီန့ၣ် Italy န့ၣ်နီၤ တၢ်တပျုာ်အီၤတဘျီနီၤ, Italy န့ၣ် တၢ်ဆါလီၤဖးဒိၣ်ဘျီအံၤန့ၣ် ကဲဝဲဒၣ် Spain နီၤ. Spain န့ၣ် တနံၤတနံၤ hello Juliana, Spain န့ၣ် တနံၤတနံၤတၢ်ဆါအါထီၣ်ဝဲဒၣ် 10000 ဘျဲၣ်ညါနီၤ, အဝဲန့ၣ် Spain. အံၤန့ၣ် France နီၤ, တနံၤတနံၤအါထီၣ် 20000 ဘျဲၣ်ညါ, အဝဲအံၤန့ၣ် UK နီၤ, United Kingdom နီၤ, တနံၤတနံၤန့ၣ် အါထီၣ်ဘူးထီၣ်လၢ 20000 ညါနီၤ, 19000 ဘျဲၣ်နီၤ. Poland နီၤ, တနံၤတနံၤန့ၣ် case အိၣ်လၢ 9000 ဘျဲၣ်ညါနီၤ, ဒီး Italy နီၤ, case အါထီၣ်လၢအကလးဘျဲၣ်ညါ. အဃိသတးန့ၣ် နကွၢ်စၢ် Romania, Ukraine နီၤ, Libya နီၤ, နကွၢ်စၢ်အဝဲအံၤ Saudi Arabia, Saudi Arabia ဆံးဆံးဖိလီၤနီၤ, case အိၣ်ဒီဒူၣ်က့. အဃိသတးန့ၣ် Russia case အါထီၣ်လၢအကလးဘျဲၣ်. နကွၢ်စၢ်ဝဲထံကီၢ်သ့ၣ်တဖၣ်န့ၣ် case အါထီၣ်အါမးနီၤ. ဒီးအဝဲအံၤန့ၣ်မ့ၢ်ဝဲဒၣ် ကီၢ် Africa ထံကီၢ်သ့ၣ်တဖၣ်, ကီၢ် Africa ထံကီၢ်သ့ၣ်တဖၣ်န့ၣ် case အါထီၣ်စှၤကတၢၢ်လီၤနီၤ. ဘၣ်ဆိၣ်ဂ့ၤဘၣ်မနုၤဃိလဲၣ် case မ့ၢ်အါဒ်တညီဘၣ်နီၤ, ဘၣ်မနုၤဃိလဲၣ်လၢကီၢ် Africa အီၤဒ်န့ၣ် တၢ်ဖှီၣ်တၢ်ယာ်အိၣ်အါတစဲးမ့ၢ်နီၤ. ဘၣ်ဆၣ်ဒီးလၢ ကလံၤထံး Africa ထံကီၢ်န့ၣ်နီၤ case အိၣ်အါက့နီၤ, တနံၤတနံၤန့ၣ် အါထီၣ်ဝဲဒၣ်လၢနီၤ အကထိဘျဲၣ်ညါမ့ၢ်နီၤ. လၢအဂၤအကျါန့ၣ် ကွၢ်စၢ်ဝဲကီၢ်ပယီၤတစဲးဖိ, ကီၢ်ပယီၤနာ်က့ တနံၤတနံၤ case ထီၣ်ဝဲဒၣ်လၢအကထိညါနီၤ, လၢအံၤနီၤ 1237. ကီၢ် India န့ၣ် တနံၤနံၤ case အါထီၣ်လၢ 55,000 ဘျဲၣ်ညါနီၤ. Mainland China နီၤ, တရူးကီၢ်ဒ်န့ၣ် case အိၣ်စှၤလီၤ တနံၤတနံၤန့ၣ် အါထီၣ်ဝဲဒၣ်လၢ 30 သ့ၣ်မတၤသ့ၣ်ထဲန့ၣ်လီၤနီၤ. အဝဲန့ၣ် North Korea, North Korea န့ၣ် အတ report ထီၣ်ဝဲဒၣ် case ဘၣ်နာ်က့ ဆိကမိၣ်န့ၣ် အ case ကအိၣ်လီၤဘၣ်ဆၣ်ဒီးတပာ်ဖျါဝဲဘၣ်နီၤ. အဝဲအံၤန့ၣ် Thailand နီၤ, Thailand န့ၣ် case အိၣ်စှၤလီၤ, တနံၤတနံၤအါထီၣ်ဝဲဒၣ်လၢ 7 case 8 case 10 ထဲန့ၣ် အါကတၢၢ်လီၤမ့ၢ်နီၤ. Indonesia နီၤ case အါထီၣ်လၢ 4000 ဘျဲၣ်ညါ. Australia န့ၣ်နီၤ တနံၤန့ၣ် case အါထီၣ်လၢ 10 ဘျဲၣ်လီၤ. အဃိသတးန့ၣ် Australia န့ၣ်နီၤ under control မ့ၢ်နီၤ. ယဆိကမိၣ်တမ့ၢ်ဒၣ် hot weather ဘၣ်, ဘၣ်မနုၤဃိလဲၣ်, တမ့ၢ်လၢတၢ်ကိၢ်အဃိ case တအါထီၣ်ဘၣ်, ဘၣ်မနုၤဃိလဲၣ်, နမ့ၢ်ကွၢ်ဒၣ်ကီၢ်လီၤသူကီၢ်လၢ ယလဲၤဟါန့ၣ် တၢ်ကိၢ်ညါက့လီၤ, တၢ်ကိၢ်ဖးဒိၣ်ညါနီၤ, လၢ Kerala သ့ၣ်မနုၤသ့ၣ်န့ၣ် ဘၣ်ဆၣ်ဒီး case အါထီၣ်လီၤ, အလိၣ်ဝဲဒၣ်ဒ်လဲၣ်, အလိၣ်ဝဲဒၣ်လၢ density နီၤ, density စံးတၢ်န့ၣ်နီၤ, လၢလီၢ်ကဝီၤတကဝီၤန့ၣ် ပှၤနီၣ်ဂံၢ်အိၣ်ဆံးအါလဲၣ်နီၤ, နကွၢ်ဝဲဒၣ်လီၢ်ကဝီၤလၢပှၤနီၣ်ဂံၢ်အိၣ်အါလီၤန့ၣ် case ရၤလီၤသးချ့ဒီးအါနီၤ, ဒ်သိးကီၢ် Africa သ့ၣ်န့ၣ်နီၤ ပတဲတၢ်လၢ population န့ၣ် ပြါမ့ၢ်နီၤ, အဃိသတးန့ၣ် case တရၤလီၤသးအါထဲန့ၣ်ဘၣ်နီၤ, နမ့ၢ်ကွၢ်ဒၣ်ဒ်သိးကီၢ်လီၤသူကီၢ် population အါကတၢၢ်လီၤနီၤ, ဒီးနမ့ၢ်ကွၢ်ဒၣ်ဒ်သိး ကီၢ်အမဲရကၤနီၤ ထံဖိကီၢ်ဖိအါမးနီၤ, ဒီးပှၤပာ်ဖှိၣ်သးသ့ၣ်မတၤသ့ၣ်အါမ့ၢ်နီၤ, တၢ်ကတံာ်သ့ၣ်ကန့ၣ်သ့ၣ်နီၤ, အဝဲန့ၣ်ပှၤ case န့ၣ်ရၤလီၤသးအါဒီး ဘၣ်ဃုာ်စ့ၢ်ကီးဝဲဒၣ်လၢ lifestyle နီၤ, lifestyle စံးတၢ်န့ၣ် ဒ်သိး ပှၤလဲၤထီၣ်ဝဲဒၣ် club ပှၤလဲၤဘါယွၤသ့ၣ် ဒီဒူၣ်ဒီထၢ ပှၤပာ်ဖှိၣ်သးအါသ့ၣ် case ရၤလီၤသးအါလီၤနီၤ, အဃိသတးန့ၣ် တမ့ၢ်ထဲလၢပှၤလဲၤဘါယွၤဘၣ်, ပှၤလဲၤပာ်ဖှိၣ်သးလၢ လဲၤ protest သ့ၣ်မ့ၢ်ဂ့ၤနီၤ, ပှၤလဲၤပာ်ဖှိၣ်သးလၢ တၢ်တမံၤမံၤဂ့ၤနီၤ, ပှၤအိၣ်ဖှိၣ်ရိဖှိၣ်အါလီၤန့ၣ် case ရၤလီၤသးအါလီၤမ့ၢ်နီၤ, အဝဲန့ၣ် ဘၣ်ဃးဝဲဒၣ်လၢ COVID-19 တၢ်ဆါအဃိသတးန့ၣ် ပလီၢ်သုသးမ့ၢ်နီၤ, ဘၣ်မနုၤဃိလဲၣ် case မ့ၢ်အါထီၣ်ဒီး မ့ၢ်တဘၣ်ပှၤနာ်က့ ပှၤဂၤဝဲန့ၣ်မ့ၢ်ဘၣ်ဒီး ဘၣ်ဒိစ့ၢ်ကီးမုၢ်ကျိၤဝဲၤကွာ် ဒီးအဝဲန့ၣ်ဘၣ်ဒိစ့ၢ်ကီးပှၤမ့ၢ်နီၤ, အဃိသတးန့ၣ် ခဲခဲအံၤဒ်န့ၣ် ကီၢ်အမဲရကၤန့ၣ် တၢ်ပံာ်ပူၤတစဲးနီၤ လၢအဝဲန့ၣ် တၢ်ဃုထၢနီၤ, တၢ်ဃုထၢဖဲန့ၣ်ဒီးအဝဲန့ၣ် တၢ်ဂၢၢ်လီၤက့ၤလံဒီး တၢ်ဆူးတၢ်ဆါဃၢ်နာ်က့ အဝဲန့ၣ်ရၤလီၤသးချ့ဒိၣ်ထီၣ်ညီဒိၣ်ထီၣ်နီၤ, ဒီးမ့မ့ၢ်လၢကီၢ်ပယီၤနာ်က့နီၤ တၢ်ဃုထၢအိၣ်မ့ၢ်နီၤ, အဝဲသ့ၣ်န့ၣ် party member မ့ၢ်နီၤ, ဒ်သိးကရၢဖိလၢအဆီၣ်ထွဲဒၣ် party တခါခါ အဝဲသ့ၣ်ဟးလီၤစံယိယ့န့ၣ်မ့ၢ်နီၤ, လၢသိလ့ၣ်သ့ၣ်နီၤ, လၢအဝဲသ့ၣ်ပာ်ဖျါထီၣ်သးလၢအကထိအကလးညါမ့ၢ်နီၤ, ကတံာ်ကတံာ်ညါ, အဃိသတးန့ၣ် တၢ်ဆူးတၢ်ဆါန့ၣ် ရၤလီၤသးန့ၣ် ချ့ထီၣ်အါထီၣ်ဝဲလီၤမ့ၢ်နီၤ, အဃိသတးန့ၣ်နီၤ အိၣ်ပလီၢ်သုသးတက့ၢ်နီၤ, ပဆၢမုၢ်လၢ်လၢတၢ်ဆါဝဲအံၤန့ၣ် ကလီၤမၢ်ဘၣ်ဆၣ်ဒီးခဲခဲအံၤန့ၣ် ကီၢ်အမဲရကၤဝဲအံၤဒ်တၢ်ဆါကလီၤမၢ်ဒ်တညီဘၣ်, ဘၣ်မနုၤဃိလဲၣ် လၢဟီၣ်ခိၣ်ချၢန့ၣ် အိၣ်လၢ top လီၤ, တနံၤတနံၤ case အါထီၣ်လၢ 70000 ညါနီၤ, အဝဲန့ၣ် တမ့ၢ်တၢ်စှၤဘၣ်ဒီး ကီၢ်အမဲရကၤဖိသံန့ၣ် 200,000 ဘျဲၣ်လံညါနီၤ, တစှၤဘၣ် 200,000 ဘျဲၣ်ညါနီၤ, အဃိသတးန့ၣ်နီၤ အိၣ်လၢတၢ်ပလီၢ်ဒီသ့သးတက့ၢ်နီၤ. Okay ခဲအံၤန့ၣ် ပကလဲၤဝဲဒၣ်တၢ်ကစီၣ်လၢခံတၢၢ်တခါ ဘၣ်ဃးဝဲဒၣ်လၢ debate မဟါကၢၣ်နီၤ, ကီၢ်အမဲရကၤ ပှၤလၢအဒိဃုထၢသးလၢကနုာ်လီၤဝဲဒၣ်တၢ်ပြၢလၢကကဲထီၣ်ကီၢ်ခိၣ်လၢအမ့ၢ်ဒၣ်ကီၢ်ခိၣ် Donald Trump လၢအကဲဒၣ်ကီၢ်ခိၣ်ခဲအံၤ, ဒီးကီၢ်ခိၣ်ခံဂၤတဂၤလီၢ်လံၤလၢအမ့ၢ်ဒၣ် Joe Biden မၤကဒီး debate နီၤ, တၢ်ကတိၤဂ့ၢ်လိာ်ဘှီလိာ်လၢခံကတၢၢ်တဝီနီၤ, တချုးဒံးတၢ်ဃုထၢဘၣ်. အဃိသတးန့ၣ် လၢ debate ဝဲန့ၣ်န့ၣ်နီၤ အဝဲသ့ၣ်ကတိၤတၢ်န့ၣ် ပှၤက့ၤ fact check မ့ၢ်နီၤ, ဒ်သိး အစံးကတိၤတၢ်န့ၣ် အဘၣ်အိၣ်ဆံးအလဲၣ် ကမၣ်ဆံးအလဲၣ်သ့ၣ်တဖၣ်မ့ၢ်နီၤ, အဃိသတးန့ၣ် အိၣ်ခိးဒိကနၣ်ဝဲဒၣ်တခါန့ၣ်တက့ၢ်နီၤ. Okay တဘၣ်သးပ့ၤနီၣ် subscribe တဂ့ၤ, ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်နီၤ. တၢ်ဘျုး.